နၤလၢအဂ့ၤ နၤလၢအဂ့ၤ တံၤသကိးဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနၤညါအံၤအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ช่องข่าวแปด ข่าวช่องแปด အဝဲကွဲးလီၤဝဲဒၣ်လၢအပူၤကွံာ်ခံသီလံ, အကဲဝဲဒၣ် video clip မ့မ့ၢ်တၢ်ကစီၣ်လၢအကဲ လံာ်မဲာ်ဖျၢၣ်န့ၣ် ယဟးဃုတဘၣ်ဘၣ်. တၢ်ဂ့ၢ်တၢ်ကျိၤတခါအံၤန့ၣ် ကဲထီၣ်ဝဲဒၣ်အသးတၢ်ပိာ်မုၣ်ဒီးတၢ်ပိာ်ခွါခံဂၤ, မ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ်ဒီး အဝဲတၢ်ပိာ်မုၣ်တဂၤန့ၣ် ဆါလီၤအီၣ်သး, ဒီးတၢ်ပိာ်ခွါတဂၤန့ၣ် မ့ၢ်ပှၤလၢကလဲၤပှ့ၤဝဲဒၣ် တၢ်ပိာ်မုၣ်လၢအဆါလီၤအီၣ်သးတဂၤအံၤန့ၣ်လီၤ. တၢ်ကစီၣ်လံာ်မဲာ်ဖျၢၣ်ဒ်သိးဒီးသုထံၣ်အသိးလီၤ. တၢ်တခါအံၤ ကွဲးဃာ်ဝဲဒၣ်လၢ ชายขาด้วนหลอกกินฟรี ซื้อบริการสาวใหญ่แล้วชักดาบ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, လၢမ့မ့ၢ်လၢ ပှၤကညီကျိာ်န့ၣ်ဒီး တဲဝဲဒၣ်လၢခွါခီၣ်တူာ်တဂၤ အဝဲလံၣ်အီၣ် အခီပညီန့ၣ် အီၣ်ကလီဝဲဒၣ်တၢ်ပိာ်မုၣ်တဂၤန့ၣ်လီၤ. အီၣ်ဝဲဒၣ်ဝံၤဘျီန့ၣ်ဒီး အဝဲတလီၤဝဲဒၣ်ကျိၣ်စ့ဘၣ်, ယိၤကိးဝဲဒၣ်လၢ ชักดาบ န့ၣ်လီၤ. ကဲ video ပူၤတၢ်မၤသးဒ်လဲၣ်န့ၣ် ပကလဲၤကွၢ်လၢအဝဲ ข่าวช่องแปด အတၢ်ကစီၣ်ပာ်ဖျါဃာ်ဝဲဒၣ်န့ၣ်လီၤ. หญิงวัยกลางคนคนนี้ครับ เข้ามาร้องเรียนกำนัน တဲဝဲဒၣ် တၢ်ပိာ်မုၣ်လၢပှၤမၤလီၤမၢ်ဝဲဒၣ်အမဲာ်သၣ်တဂၤအံၤန့ၣ် အဝဲ လဲၤဃ့ဝဲဒၣ်တၢ်သးကညီၤ လၢအဝဲဒၣ်ကရူၢ်ခိၣ်အအိၣ် กำนัน ที่ทำการกำนันตำบลกรูด อำเภอ လၢအဝဲဒၣ်ကရူၢ်ခိၣ်တဂၤအံၤအတၢ်မၤလီၢ် กาญจนดิต จังหวัดสุราษฎร์ธานี တၢ်လီၢ်န့ၣ်လၢ อำเภอกาญจนดิต လၢ สุราษฎร์ธานี တတီၤဃီလၢ မ့ၣ်တၢ်ယံၣ်အကၠိ အိၣ်တၢ်အလီၢ်န့ၣ်လီၤ. ဖဲအဝဲဒၣ်ကီၢ်ရ့ၣ်တဘ့ၣ်န့ၣ်လီၤ. บอกว่าถูกผู้ชายคนหนึ่งชื่อในคุด တဲဝဲဒၣ်လၢပှၤပိာ်ခွါအိၣ်တဂၤအမံၤဝဲဒၣ်လၢ คุด พิการขาขวาด้วน အခီၣ်လၢအဆွဲတကပၤန့ၣ် တအိၣ်ဘၣ်. คุด တဂၤန့ၣ် အခီၣ်လၢအဆွဲတကပၤန့ၣ် အခီၣ်တူာ်မးနီၤ. ติดต่อผ่านเฟซบุ๊กขอซื้อบริการทางเพศ တဲဝဲဒၣ်တၢ်ဆဲးကျိးလိာ်သးဒီးသး ဒ်သိးဒီးတၢ်ကဟဲ ပှ့ၤသးန့ၣ်သ့န့ၣ် တၢ်ပိာ်မုၣ်န့ၣ် တၢ်ဆါလီၤသးဒီး เธอก็ตกลง ตกลงราคากันที่ 1,500 บาทค่ะ တဲဝဲဒၣ်တဲလိာ်သးဘၣ်နုာ်ဘၣ်နၢ်ဒီး အဝဲ သးတဲတၢ်ပိာ်ခွါအခီၣ်တူာ်တဂၤအမံၤလၢ คุด တဂၤန့ၣ် သးတဲအီၤလၢတမၢယဲၢ်ပီၢ်, တမၢယဲၢ်ပီၢ်တဘျီဂီၢ်ကန့ၣ်မး. ปรากฏว่าในคุดมารับถึงที่เลยนะ တဲဝဲဒၣ် နစီခီၣ်တူာ်တဂၤန့ၣ် အတၢ်ဟဲအိၣ်သးတုၤလၢသးလီဖြးကလးလီၤ. มารับเธอไปร่วมหลับนอนกัน ဝံၤဘျီန့ၣ်ဒီး ဟဲအိၣ်သးဝံၤဘျီန့ၣ်ဒီး ဒ်သိးဒီးပသ့ၣ်ညါတၢ်လီၤ. အဝဲဒၣ် ဟဲအိၣ်န့ၢ်ဝဲဒၣ်ဝံၤဘျီဒီး က့ၤကျဲၤဝဲဒၣ်တၢ်မုာ်တၢ်ခုၣ်န့ၣ် ကကန့ၣ်မး. เสร็จสรรพปุ๊บก็พาไปส่งที่ริมถนน ဝံၤဘျီန့ၣ်ဒီး တဲဝဲဒၣ်လၢ အဝဲမၤတၢ်မုာ်တၢ်ခုၣ်ဝံၤဘျီန့ၣ် ဟဲဆှၢကဒါက့ၤဝဲ ယဒိၣ်မုၢ်ပှၢ်တဂၤအံၤ, คุด တဂၤန့ၣ် ဟဲက့ၤဆှၢကဒါက့ၤဝဲဒိၣ်မုၢ်ပှၢ်တဂၤအံၤ บอกเธอว่าให้รอตรงนี้นะ เดี๋ยวไปกดเงินมาให้ ဝံၤဘျီန့ၣ်ဒီး အတၢ်တဲသးအိၣ်ခိးဘၣ်စၢၤဖဲအံၤယီၤ, သးကလဲၤထုးထီၣ်န့ၢ်နစ့တထံၣ် တဲဝဲဒၣ်. တၢ်မုၢ်ပှၢ်တဂၤန့ၣ် တဲဝဲဒၣ်လၢခွါခီၣ်တူာ်တဂၤန့ၣ် အတၢ်တဲသးကကန့ၣ် แต่ปรากฏในคุดไปแล้วไปรับไม่กลับมาฮะ မ့ၢ်တၢ်ဂ့ၤဝဲလဲၣ် တဲဝဲ နစီခီၣ်တူာ် တဲဝဲဒၣ်လၢတၢ်ကဟဲဟ့ၣ်သးစ့ဒီး တၢ်ပလီၤမၢ်ပလီၤမၢ်ဖးထီလိာ် တဲဝဲတၢ်တဟဲက့ၤကဒါလၢၤ ในคุดหายตัวไปไม่ยอมกลับมาจ่ายเงินตามที่นัดหมายกันเอาไว้ အဃိသတးန့ၣ်ဒီး အဝဲဒၣ် အဝဲဒ်သိးဒၣ်တၢ်တဲဃာ်သးလၢကဟဲဟ့ၣ်သးစ့န့ၣ် အတၢ်တပၢၢ်ထီၣ်ဘၣ်. ฝ่ายหญิงก็เลยมีช่องทางเดียวในการติดต่อไง เฟซบุ๊ก မ့မ့ၢ်လၢတၢ်ပိာ်မုၣ်တဂၤဃီ တဲဝဲဒၣ်တၢ်ဆဲးကျိးဆဲးကျၢန့ၣ် အိၣ်တခါလီၤ. လၢတၢ်ဆဲးကျိးလိာ်သးဒီး အဝဲဒၣ် คุด အခီၣ်တူာ်တဂၤအံၤန့ၣ် လၢ Facebook အိၣ်တကျိၤလီၤ အဂၤဖးသးသ့ၣ်ညါနီတခါဘၣ်. ทักเฟซบุ๊กกลับไปหา ปรากฏว่าคุดบล็อกครับ တဲဝဲဒၣ်သးဆဲးကျိးကဒါက့ၤအီၤလၢ Facebook ဒီး အခီပညီကစၢ်ကဒါက့ၤဝဲအပဲာ်ပဲာ်ပှ့ၤယၤသု. န့ၣ်ဘျီဒီး နစီခီၣ်တူာ်တဂၤတၢ်ဘျီကွံာ်သးသုဘၣ်တဲဝဲ. ก็เลยมาร้องเรียนกับกำนันนะครับ บอกว่าพ่อกำนันช่วยติดตามตัวในคุดกลับมาจ่ายค่าตัวฉันด้วย အဃိသတးဒီးန့ၣ်ဒီး ဃုဝဲဒၣ်ကျဲတဘၣ်ဒီး အဝဲလဲၤဝဲဒၣ်လၢကရူၢ်ခိၣ်န့ၣ်, ကရူၢ်ခိၣ်ဧၢ တဲဝဲဒၣ်, နဟးဃုန့ၢ်က့ၤသးပှၤတဂၤထံၣ် အမံၤလၢ คุด အခီၣ်တူာ်တပၤ, မၢဟဲလီၤကသးက့ၤ တဲဝဲဒၣ်. ทีนี้ทางด้านผู้ช่วยผู้ใหญ่บ้านครับ คุณธรรมรัตน์ พรหมเพชรนะครับ အအံၤတဂၤဃီန့ၣ်ဒီး ကဲဝဲဒၣ်လၢအဝဲတဝီသးပှၢ်စၢၤဒီး ท่านอยู่ในเหตุการณ์ตอนที่ฝ่ายหญิงเข้ามาร้องเรียนกับกำนัน အဝဲ သဝီသးပှၢ်စၢၤတဂၤအံၤန့ၣ်ဒီး ဖဲတၢ်ပိာ်မုၣ်ပှၢ်တဂၤ လဲၤဃ့ဝဲဒၣ်တၢ်မၤစၢၤလၢကရူၢ်ခိၣ်အိၣ်အခါန့ၣ်ဒီး အဝဲအိၣ်လၢပှၤကျါက့ၤ, သဝီသးပှၢ်စၢၤတဂၤန့ၣ် အခီပညီအိၣ်တပူၤဃီဒီးကရူၢ်ခိၣ်လီၤ. ผู้ช่วยผู้ใหญ่บ้านบอกกับนักข่าวว่าทำได้เพียงแค่ช่วยประสานในคุดให้เอาเงินมาจ่ายแก่ฝ่ายหญิง န့ၣ်ဘျီန့ၣ်ဒီး သဝီသးပှၢ်စၢၤဒီးတဲဝဲဒၣ် သးမၤဒံးအဂၤဒုးသးမၤသ့ဘၣ်, သးမၤသ့ဒၣ်တၢ်တခါလၢသးကဆဲးကျိးန့ၢ်နၤ, အဝဲဒၣ်ခူအခီၣ်တူာ်တဂၤန့ၣ် ဒ်သိးဒီး အဝဲကဟဲက့ၤလီၤန့ၢ်က့ၤနပဲာ်ပဲာ်ပှ့ၤန့ၣ်လီၤ. หญิงนะ ยุ่งมากกว่านี้ไม่ได้นะ အခီပညီန့ၣ်ဒီး သးမၤစၢၤနၤအါန့ၢ်ဒုးသးမၤစၢၤတသ့ဘၣ်. หลังจากนั้นก็พาในคุดไปกดเงินที่ตู้ ATM นะ ဒီးတၢ်အဝဲကိးထီၣ်ဝဲဒၣ်ပှၤတဂၤန့ၣ် အပိာ်ပာ်ဘျီဒီးတၢ်သဝီသးပှၢ်စၢၤသ့ၣ်ညါဝဲဒၣ်ဧၢ, ပှၤတဂၤန့ၣ် အတၢ်အိၣ်ဟံၣ်အိၣ်ဃီဖဲလဲၣ်ဒီးတၢ်အဒူဖိသဝီဖိဒုးသ့ၣ်ညါဝဲ, အဝဲလဲၤကွဲးန့ၢ်ဝဲဒၣ်နစီတူာ်ခီၣ်န့ၣ်, လဲၤကွဲးန့ၢ်ဝဲဒၣ်နစီတူာ်ခီၣ်ဒ်သိးဒီးကဟဲလီၤက့ၤဝဲဒၣ် တၢ်မုၣ်ပှၢ်တဂၤအပဲာ်ပဲာ်ပှ့ၤ นะครับ ปรากฏว่าเขาหาตัวเจอนะ แต่ตอนที่เอาบัตร ATM เสียบเข้าไปปุ๊บ กดรหัสปุ๊บ นี่ในคุดนะ တဲဝဲဒၣ်နစီတူာ်ခီၣ်ပၢၢ်ထီၣ် ပၢၢ်ထီၣ်မုၢ်နီၤလီၤ ဝံၤဘျီန့ၣ်ဒီး အတၢ်ထုးထီၣ်ဝဲဒၣ် ATM, ATM န့ၣ်ဒီး ကလဲၤထုးထီၣ်ဝဲဒၣ်စ့ကန့ၣ်သ့န့ၣ် คุณนะ หาตัวไม่ยากนะครับ คือพิการขาขวาด้วยนะ มีอยู่ ဒီးဒ်သိးဒီးသဝီသးပှၢ်စၢၤန့ၣ် တၢ်သ့ၣ်ညါပာ်စၢၤဝဲဒၣ်လံနီၤ ပှၤခီၣ်တူာ်ယါဒ်တၢ်အိၣ်အဂၤတအါဘၣ် သ့ၣ်ညါဝဲဒၣ်လီၤ မ့ၢ်ပှၤတဂၤအံၤလီၤ. အဃိန့ၣ်ဒီးပှၤတဂၤဒီးတၢ်ပၢၢ်ထီၣ်ကစီဒီး ဒ်သိးဒီးသဝီသးပှၢ် သဝီသးပှၢ်စၢၤ လဲၤကိးန့ၣ်ဒီးပၢၢ်ထီၣ်ဝဲ ကလဲၤထုးထီၣ်န့ၢ်ဝဲဒၣ် ဒိၣ်မုၢ်ပှၢ်တဂၤန့ၣ် အပဲာ်ပဲာ်ပှ့ၤ มันโชว์ยอดเงินขึ้นมาตึ้งบนหน้าจอ 100 เดียวฮะ မ့ၢ်တၢ်ဂ့ၤဝဲလဲၣ် တဲဝဲဒၣ်လၢအ ATM ပူၤဒီး လဲၤဆီၣ်လီၤဝဲဒၣ်စ့ဒီးတၢ် အစ့အိၣ်ဝဲဒၣ်တပီၤကျါဒီး တဲဝဲ အတဲလီၤသးဟီန့ၣ် တဘၢယဲၢ်ပီၢ်ဒၣ်ဒီး အစ့အိၣ်တပီၤဒီး มีอยู่ 100 เดียว တပီၤကျါ ก็อยากจ่ายแหละ แต่คุดมีแค่นี้ တဲဝဲဒၣ်လၢသးဘၣ်သးဒုး သးဘၣ်သးလီၤနပဲာ်ပဲာ်ပှ့ၤမး တၢ်မ့ၢ်တၢ်ဟီ သးစ့အိၣ်တပီၤဒီး တဲဝဲ มันมีแค่ 100 เดียวจริงๆ มันมีแค่ 100 เดียวอะ တပီၤကျါ ก็เลยทำให้จนถึงขณะนี้เนี่ย ในคุดก็เลยยังไม่ได้จ่ายเงินให้ฝ่ายหญิง န့ၣ် တုၤမ့ၢ်လၢအဝဲဒၣ်ပျးဝဲဒၣ်သဝီသးပှၢ်စၢၤလၢအစ့လၢ ATM ပူၤအိၣ်တပီၤဘျီ အဝဲတခွ့ဝဲဒၣ်န့ၣ် အခီၣ်တပၤနာ်က့တခွ့ဖျဲၣ်မး နကွၢ်န့ၣ် ဒ်ဧါနီၤ ခဲခဲခဲကျါန့ၣ် ขณะที่ฝ่ายหญิงถามว่าเขาจะแจ้งความไหม န့ၣ်ဘျီဒီး အဝဲသဝီသးပှၢ်စၢၤဒီး သံကွၢ်ကဒါက့ၤတၢ်မုၣ်ပှၢ်တဂၤန့ၣ် ဒီးမၤကယဲလီၤန့ၣ် တပျၢ်ညါန့ၣ် ဒီးတၢ်ပှၤတၢ်စ့အိၣ်တပီၤဒီး အလီၤနၤစ့အိၣ်ဝဲသ့ဧါ တဲလိာ်သးတဘၢယဲၢ်ပီၢ်ညါ မၤယါအံၤတဲဝဲဒၣ် မ့ၢ်နကလဲၤလိာ်ဘၢလိာ်ကွီၢ် နကလဲၤတၢၣ်အီၤလၢပၢၤကီၢ်က့ဧါ သဝီသးပှၢ်စၢၤတၢ်တဲအီၤကကန့ၣ်န့ၣ် เจ้าตัวบอกยังไม่ได้ไปแจ้งความดำเนินคดี คือก็คงน่าจะอายด้วยนะ အကစၢ်တဲဝဲဒၣ် သးတလဲၤတၢၣ်ဒုး လဲၤတၢၣ်လၢပၢၤကီၢ်နီတမံၤဘၣ် တဲဝဲ ဒီးပှၤမၤတၢ်ကစီၣ်တဲဝဲဒၣ်ဘၣ်ဒီးအကစၢ်န့ၣ်ဒီး အမဲာ်ကဆှးတနီၤက့လီၤ တၢ်လဲၤတၢၣ်တၢ်ဂ့ၢ်တၢ်ကျိၤဒီး မ့မ့ၢ်လၢတၢ်ဂ့ၢ်လၢအဂုၤအဂၤဒီး ပကတဲတမံၤဘၣ်ကးလၢ အဝဲ တၢ်ဂ့ၢ်တၢ်ကျိၤကကန့ၣ်ဒီး တၢ်အကစၢ်မဲာ်ဆှးလိာ်သးက့ ဘၣ်ဒီးတဲဝဲကန့ၣ်မး ตอนนี้ก็เลยยังไม่แจ้งความอะไรกัน ก็ไม่รู้จะเคลียร์กันต่อยังไงครับ นู่น คุดกระโดดไปนู่นแล้ว นู่น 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 အဃိသတးဒီးန့ၣ်ဒီး တလဲၤလိာ်ဘၢလိာ်ကွီၢ်ဝဲဒၣ်နီတမံၤဘၣ် ဒီးမ့ၢ်ကဘၣ်မၤဂ့ၤကလဲၣ်ဒ်တဲတဘၣ်ဘၣ် တဲဝဲဒၣ်နကွၢ်ကွၢ်န့ၣ် အဝဲပျးဝဲဒၣ် အ ATM ပူၤအစ့အိၣ်တ့ၢ်တပီၢ်လီၤဒီး အဝဲဖုဝဲဒၣ်ဖှံကၠီၤလီၤကလးန့ၣ် ဒီးတၢ်မၤတဘၣ်က့ဘၣ်တၢ်အံၤ โอ้ย ลำบากลำบนเนาะ ค่ะ อย่างนี้ก็มี အဃိသတးန့ၣ်ဒီး ပှၤမၤတၢ်ကစီၣ်တဲဒၣ်ပှၤတၢ်တဂၤအံၤ ပှၤတဃဲၤလီၤ. အခီပညီန့ၣ်ဒီး အခီၣ်ဒုးအိၣ်တပၤဒုးစဲဃဲၤလံမး ဒီးအတၢ်တကုာ်န့ၣ် တၢ်ဘၣ်သးအီၣ်ကးဆၣ်လီၤက့န့ၣ် တၢ်ကွၢ်ကး ด้วยครับ กำนันเลย အဃိသတးဒီးန့ၣ် တၢ်ကစီၣ်န့ၣ်နီၤ ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး မၤတဘၣ်ဘၣ် ဒီပုၢ်ဒီဝဲၢ်သ့ၣ် တၢ်အိၣ်ဝဲဒၣ်အမံၤ တၢ်အိၣ်ဝဲဒၣ်အမျိုးလီၤ. အဝဲအံၤမ့ၢ်ဝဲဒၣ် နစီ ခီၣ်တူာ်တဂၤ ဒီးဒိၣ်မုၢ်ပှၢ်တဂၤဒုး ပှၤတမၤဖျါထီၣ်မံၤသၣ်ဘၣ် သးအုးဝဲဒၣ်လၢ ကကဲထီၣ်တၢ်ဟီၣ်စးဟီၣ်ဒဲး လၢအနီၢ်ကစၢ်ဒၣ်ဝဲအဂီၢ် အဃိသတးဒီးန့ၣ်ဒီး ယဆိကမိၣ်သးန့ၣ်ဒုး တမ့ၢ်လၢ ဟ့ၣ်ဝံသးစူၤ ယကမၤလဲၢ်ထီၣ်ကၠီမဲာ်သၣ်က့ အဃိသတးဒီးန့ၣ်ဒီး မၤတဘၣ်ဘၣ် အကစၢ်ဒုးလဲၤတၢၣ်လၢပၢၤကီၢ်တဘူၣ်ဘၣ် ယဆိကမိၣ်တၢ်ကကဲထီၣ်တၢ်မဲာ်ဆှးဟီၣ်ဒဲးလၢအနီၢ်ကစၢ်ဒၣ်ဝဲအဂီၢ်ဒီး ကစၢ်တယာ်လိာ်သးကဘၣ်က့လီၤ. အဝဲန့ၣ်ဒီးမ့ၢ်ဝဲဒၣ် နစီခီၣ်တူာ် လဲၤအီၣ်ကလီဝဲဒၣ် ဒိၣ်မုၢ်ပှၢ်တဂၤန့ၣ် မ့မ့ၢ်လၢတၢ်ကစၢ်မ့ၢ်ယကတဲနၤ နလိာ်ဘၢလိာ်ကွီၢ်နာ်က့ နန့ၢ်ဘၣ်က့ၤက့ၤကီ ဘၣ်မနုၤအဃိသတးလဲၣ် ဒၣ်ဝဲတဂၤတၢ်အစ့တအိၣ်ယဲၢ် အစ့တအိၣ်ဘၣ်ဒီး တၢ်တမ့ၢ်တၢ်မူးတၢ်ရၤလၢအရ့ဒိၣ်က့ဘၣ် ဒီးကဲဝဲဒၣ်ပှၤခံဂၤ အဝဲအတၢ်ဂ့ၢ်တၢ်ကျိၤကစုဒု အခီပညီန့ၣ် လဲၤတဲလိာ်သးခံဂၤကစုဒု လဲၤမၤကစုဒု လဲၤအီၣ်ကစုဒု ပှၤဂုၤပှၤဂၤတဘၣ်ထွဲဘၣ် တၢ်ကိၢ်တၢ်ဂီၤလၢပှၤဂုၤပှၤဂၤတကဲထီၣ်ဘၣ်ဒီး မ့ၢ်ဝဲဒၣ်တၢ်ကမၣ်တခါလၢ ပကတဲကလဲၣ်ဟီလဲၣ် နတဲလိာ်သးန့ၣ်မး ကကန့ၣ်န့ၣ် အဃိသတးဒီးန့ၣ်ဒီး မၤတဘၣ်ဘၣ် ယဆိကမိၣ်သးဒီး မ့မ့ၢ်လၢယဲယတၢ်ဆိကမိၣ်န့ၣ် ဒုးဘၣ်ဒီး နစီခီၣ်တိာ်န့ၣ်ဒုးကအီၣ်ကလီတၢ်လီၤ. မ့မ့ၢ်လၢတၢ်မုၢ်ပှၢ်တဂၤန့ၣ်ဒုးဘၣ်ဒီးကဒိးလီၤကလီဝဲဒၣ်က့လီၤ. အဃိသတးဒီးန့ၣ်ဒီး အဝဲအံၤဒီးကဲထီၣ်ဝဲဒၣ်တၢ်ကစီၣ်တခါ ဒီးယဆိကမိၣ်သးပှၤလၢ ဆါအီၣ်လီၤအသးမ့ၢ် ကကဒုးကအိၣ်နၤခီတနီၤ ယဆိကမိၣ်သးအဂၤအါဂၤအါမး, ဘၣ်ဆၣ်နာ်က့ဒီး မ့မ့ၢ်ယဒိၣ်မုၢ်ပှၢ်တဂၤဒီးဘျးဖးန့ၣ်လီၤနၤ, ခီလီၤလီၤလီၤ နစီခီၣ်တိာ်ဂီၤကလီဝဲဒၣ်ဝံၤဘျီထွဲးတုၤလၢစ့ဒၣ်အိၣ် တၢ်ကွၢ်ကးလၢကၠီ, အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် ကလီကလးတခါ လၢဟံးန့ၢ်လၢတဲပၠးဂုာ်တံၤသကိးသ့ၣ်တဖၣ် လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.